အဝဲအံၤ တၢ်ဆိၣ်ဂ့ၤအသီလၢဖံဖံအဂီၢ်နီၤ ဖံဖံနီၤ, လၢပဒီပုၢ်ဝဲၢ် လၢသူၣ်အိၣ်သးအိၣ်မၤစၢၤနၤမးနီၤ, လၢက့မၤဘူၣ်န့ၣ်ယဲၢ်ပီၢ်နီၤ ဖံဖံနီၤ. အဃိန့ၣ် အဲၣ်ဒိးဟ့ၣ်လီၤမၤဘူၣ်နၤဖံဖံ လၢတၢ်မၤဘူၣ်မၤတီၢ်န့ၣ် ယဲၢ်ပီၢ် ဖံဖံဝဲန့ၣ် ထီၣ်တၢ်ယၤအံၤဟဲက့ၤတုၤ မဟါအတဟါ ဒီးထီၣ်ခီပညီသးပှၢ်မးနီၤ, ထီၣ်တၢ်ဆါဟံၣ် စံၣ်လီၤထီၣ်ဝဲဒၣ်, ဖံဖံနစံၣ်လီၤန့ၢ်ဘျုးသီလံဧါ. န့ၢ်တသီခံသီလံနီၤ. အဃိန့ၣ်န့ၣ် ပစံးဘျုးဘၣ်က့ၤပတံၤသကိးပဒီပုၢ်ဝဲၢ် လၢသူၣ်အိၣ်သးအိၣ်မၤစၢၤဝဲဒၣ် သးတူၢ်က့သးပှၢ် သးဘၣ်ဆူးဘၣ်ဆါ, ပနာ်သပှၢ်တၢ်လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢ အဝဲသ့ၣ်ဟံၣ်ဖိဃီဖိလိၤကိးဂၤဒဲး လၢအဝဲသ့ၣ်တၢ်ဖံးတၢ်မၤအပူၤ ကအိၣ်ဟ့ၣ်ဘၣ်အိၣ်ဆူၣ်အိၣ်ချ့, အဝဲအံၤန့ၣ် မ့ၢ်ပတၢ်ကတိၤစံးဘျုးဒီးဆိၣ်ဂ့ၤဆိၣ်ဝါက့ၤဝဲဒၣ် ပတံၤသကိး ပဒီပုၢ်ဝဲၢ် လၢသူၣ်အိၣ်သးအိၣ်မၤစၢၤဝဲဒၣ် ဖံဖံသးပှၢ်လၢတၢ်မၤဘူၣ်ယဲၢ်ပီၢ်န့ၣ်လီၤ. ကဲအံၤဖံဖံ, ဖံဖံဟံးသ့ဧါ. ဖံဖံနီၤ တၢ်မၤဘူၣ်ယဲၢ်ပီၢ်, စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမးနီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. န့ၣ် ဖံဖံကပှ့ၤအီၣ်တၢ်နုၢ်ထံအံသၣ်ဆၢနီၤဖံနီၤ, ပှ့ၤအီၣ်ညၣ်လၢမနုၤနီၤဖံနီၤ. အဝဲအံၤန့ၣ် ယဒိၣ်ထီၣ်ဘၣ်လၢအဖိ အဒံၣ်အဖိဖိလံၤတအိၣ်နီတဂၤဘၣ်မးနီၤ, ဘၣ်လၢအဒံၣ်အဖိဖိလံၤတဖၣ်လဲၤဖံးလဲၤမၤမးနီၤ. န့ၣ် တၢ်ဘျုးနီၤဖံနီၤ, က့ၤလီၤနီၤဖံနီၤ, တၢ်ဘျုးဖးဒိၣ် ယွၤဆိၣ်ဂ့ၤ.